န့ၣ် ဒ်ယမၤန့ၢ်တၢ် ဒ်ပမၤန့ၢ်ဝဲတၢ်ကစီၣ်အသိး ဖဲ 1 လါ 5 သီ 2022 အပူၤနီၤ ပမၤန့ၢ်ဝဲတၢ်ကစီၣ်လၢအမ့ၢ်ဝဲဒၣ် အဝဲ BGF လၢအမ့ၢ်ဝဲ ဘၣ်တၢ်တီခိၣ်ရိၣ်မဲအီၤလၢပိာ်မၢၤဆံတသုး ရ့ၣ် 1014 လၢတဲဝဲတၢ်ဟဲခီဃီၤဝဲဒၣ်ဖဲ မဲၢ်ကလါလၢကဟဲသူဝဲဒၣ် ကီၢ်သူလ့ၤလီၢ်အိၣ်လီၢ်ဆိး လၢဖဲအအိၣ်လၢမဲၢ်ပြံၤ ဟီၣ်ကဝီၤတၢ်လီၢ် ဒီးခဲအံၤန့ၣ် တဲဝဲဒၣ်တၢ်ဟဲခီဃီၤ ကၠီၤဃုာ်ဝဲဒီးကျိလၢအဒိၣ်သ့ၣ်တဖၣ် အါမး ဒီးပသ့ၣ်ညါဝဲဒ်န့ၣ် အဃိဒီပုၢ်ဝဲၢ်လၢ BGF တဂၤဒုးသ့ၣ်ညါပှၤ ဒီးအဝဲန့ၣ်ပအဲၣ်ဒိးဟ့ၣ်ပလီၢ်စ့ၢ်ကီး ပဒီပုၢ်ဝဲၢ်လၢ အအိၣ်ဖဲမဲၢ်ပြံၤကရူၢ် ဒီးကညီတၢ်ထူၣ်ဖျဲးသုးမုၢ်ဒိၣ်သ့ၣ်တဖၣ် ဟီၣ်ကဝီၤဖဲတၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ကအိၣ်ဒီးတၢ်ပလီၢ်သူၣ်ပလီၢ်သး အဝဲသ့ၣ်ဟဲဃီၤဝဲလၢ တၢ်ဂ့ၢ်ဖဲလဲၣ်တမံၤလဲၣ်န့ၣ် အဝဲပသ့ၣ်ညါလၢဒီပုၢ်ဝဲၢ်သ့ၣ်တဖၣ်ကသ့ၣ်ညါဝဲလီၤ. အဝဲန့ၣ်ကအိၣ်ဒီးတၢ်ပလီၢ်သူၣ်ပလီၢ်သးန့ၣ် မ့ၢ်ပတၢ်ဒုးသ့ၣ်ညါဘၣ်ပဒီပုၢ်ဝဲၢ်သ့ၣ်တဖၣ်ဒ်န့ၣ်လီၤ. တၢ်ဘျုး.